နံၤလၢအဂ့ၤ နံၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ တနံၤညါအံၤန့ၣ် ဒီပုၢ်ဒီဝဲၢ်သ့ၣ် အဝဲဒၣ် ယဟံးန့ၢ်ဝဲဒၣ် တၢ်ကစီၣ်လၢ KNU မုၢ်တြီၤ အတၢ်ကစီၣ် ဒ်ပသ့ၣ်ညါညီနုၢ်အသိးန့ၣ်ဒီး မ့ၢ်ဝဲဒၣ်တၢ်ကစီၣ် လၢအဟးထီၣ်ဝဲဒၣ်လၢသုးက့နီၣ်ဂံၢ်ယဲၢ်တကပၤန့ၣ်လီၤ. အဃိသတးဒီးန့ၣ်ဒီး ပထံၣ်ဘၣ်လၢအသုဝဲသ့ၣ်တဖၣ်အတၢ်ဟူးတၢ်ဂဲၤမ့ၢ်အိၣ်န့ၣ် ပာ်ဖျါထီၣ်ဝဲဒၣ်ထီဘိလီၤ. အဃိသတးန့ၣ်ဒီး ပဘၣ်စံးဘျုးစံးဖှိၣ်ဘၣ် ခိၣ်နၢ် လၢပှၤလၢအမၤဘၣ်ဃးဒီးတၢ်ကစီၣ် တၢ်မၤနီၣ်မၤဃါသ့ၣ်တဖၣ်န့ၣ်ဒိၣ်မး, ခီဖျိလၢအသုဝဲသ့ၣ်တဖၣ် တၢ်ဟ့ၣ်လီၤသးန့ၣ်ဒီး အခီပညီလၢဒုးယၤတကပၤန့ၣ်ဒုး ပသ့ၣ်ညါလံလၢအသုဝဲသ့ၣ်တဖၣ်န့ၣ် လီၤဘှံးလီၤတီၤ, ဘၣ်ဆၣ်နာ်က့ဒီးန့ၣ်ဒီး လၢတၢ်ကစီၣ်တကပၤသနာ်က့ အသုဝဲ တပာ်လီၤတဲာ်ဝဲဒၣ်စ့ၢ်ကီးဘၣ် ဒ်သိးဒီးကမျၢၢ်ထံဖိကီၢ်ဖိ ကသ့ၣ်ညါဘၣ်ဝဲဒၣ်တၢ်အိၣ်သးတၢ်ကဲထီၣ်သးလၢထံလီၢ်ကီၢ်ပူၤသ့ၣ်တဖၣ်န့ၣ် ပထံၣ်ဘၣ်လၢအသုဝဲသ့ၣ်တဖၣ် ထုးထီၣ်ဝဲဒၣ်လံာ်ရၤလီၤဒုးသ့ၣ်ညါ ထံဖိကီၢ်ဖိပဝဲဒၣ်သ့ၣ်တဖၣ် ထီဘိထီဘိန့ၣ်လီၤ. ဒီးအတၢ်ကစီၣ်အါမံၤအါမျိုးအကျါအါစုအါဘျီန့ၣ်ဒီး ယဟံးန့ၢ်ဃုာ်စ့ၢ်ကီးဝဲဒၣ် လၢအသုဝဲသ့ၣ်တဖၣ်အတၢ်ကစီၣ်အကျါ ဒီးယဟဲတဲဂုာ်ဖးဂုာ်တံၤသကိးပှၤလၢအကွၢ်ယတၢ်ကစီၣ်သ့ၣ်တဖၣ်စ့ၢ်ကီးန့ၣ်လီၤ. တနံၤညါအံၤ အဝဲဒၣ်ကွဲးဖျါထီၣ်ကဒီးဝဲဒၣ်တၢ်ဂ့ၢ်တခါစ့ၢ်ကီး အတၢ်ကစီၣ်ခိၣ်တီတဲဝဲဒၣ် တလါအတီၢ်ပူၤ တၢ်ဒုးကစီၣ် ဒီးပယီၤသုးကီၣ်ကးအတၢ်မၤထီဒါပှၤဂ့ၢ်ဝီခွဲးယာ်, အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ တလါအတီၢ်ပူၤတၢ်ဒုးကစီၣ်, ဒီးဝံၤဘျီန့ၣ် တဲဝဲဒၣ်ပယီၤသုးကီၣ်ကးအတၢ်မၤထီဒါပှၤခွဲးယာ်ဂ့ၢ်ဝီ, ပထံၣ်ဘၣ်လၢထီဘိ ပယီၤသုးန့ၣ် အသုဝဲသ့ၣ်တဖၣ်န့ၣ် သူဝဲဒၣ်ဒုးယၤတကးဒံးဘၣ် လၢအတၢ်ခးလီၤတၢ်လၢ ကညီသုးအကျါန့ၣ် အါစုအါဘျီ အဝဲခးလီၤဃုာ်စ့ၢ်ကီးဝဲဒၣ်ဒီးဒူဖိသဝီဖိ, တၢ်တခါန့ၣ် ယဆိကမိၣ်သးကဲထီၣ်က့ၤဝဲဒၣ်အတၢ်သကဲးပဝးတခါလံ လၢဘှီတန့ၢ်လၢၤဘၣ် ဒီးတဘှီဝဲဒၣ်စ့ၢ်ကီးဘၣ်. အမဲာ်ညါယဆိကမိၣ်သးလၢကမၤအါထီၣ်ဝဲဒၣ် ခါဆူညါရုၢ်ရုၢ်န့ၣ်လီၤ. တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါ KNU မုၢ်တြီၤတၢ်ကစီၣ် လါမ့ၤ 6 သီ 2024 နံၣ် ကွဲးလီၤဝဲဒၣ်ဖဲအပူၤကွံာ်တကၠိဖိအံၤန့ၣ်လီၤ. ဖဲတၢ်တနံၤညါအံၤ လါမ့ၤ 6 သီန့ၣ်လီၤ. တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ် ဒ်သိး ထံဖိကီၢ်ဖိကသ့ၣ်ညါဘၣ်ဝဲ မုၢ်တြီၤကီၢ်ရ့ၣ် သုးက့နီၣ်ဂံၢ်ယဲၢ် ပှၤဘၣ်မူဘၣ်ဒါတဖၣ် ဘိးဘၣ်ပာ်ဖျါထီၣ်ဝဲ ပယီၤသုးကီၣ်ကးအတၢ်မၤထီဒါဝဲ ပှၤဂ့ၢ်ဝီခွဲးယာ် ဒီးတၢ်ဒုးကဲထီၣ်သးလၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးက့နီၣ်ဂံၢ်ယဲၢ် ဒီးပယီၤသုးကီၣ်ကးအဘၢၣ်စၢၤတဖၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ် တၢ်ဘိးဘၣ်ရၤလီၤတၢ်ဒုးသ့ၣ်ညါတဲဝဲဒၣ်ဒ်သိးဒီးထံဖိကီၢ်ဖိ ပှၤလၢအအိၣ်လၢထံဂုၤကီၢ်ဂၤ လၢကသ့ၣ်ညါဘၣ်ဝဲဒၣ် သုးက့ယဲၢ် မုၢ်တြီၤကီၢ်ရ့ၣ် အသုဝဲသ့ၣ်တဖၣ်တၢ်ဟူးတၢ်ဂဲၤန့ၣ် အဃိသတးဒီးအသုဝဲသ့ၣ်တဖၣ်ထုးထီၣ်ပာ်ဖျါဝဲဒၣ် လံာ်တၢ်ရၤလီၤဝဲအံၤ ဒ်သိးဒီး ပှၤလၢအလူၤပိာ်ထွဲတၢ်ကစီၣ်သ့ၣ်တဖၣ်န့ၣ်ဒီး ကသ့ၣ်ညါဘၣ်ဝဲဒၣ်တၢ်အိၣ်သးလၢအကဲထီၣ်ဝဲဒၣ်လၢသုးက့နီၣ်ဂံၢ်ယဲၢ်တကပၤ လၢပယီၤသုးဒီးကညီသုးအဘၢၣ်စၢၤန့ၣ်လီၤ. တၢ်ကစီၣ်တဲကဒီးဝဲဒၣ်ဒ်အံၤ စးထီၣ်ဖဲလါအ့ဖြ့ၣ် 1 သီ တုၤလၢ 30 သီ 2024 နံၣ်အတီၢ်ပူၤ တၢ်ဒုးကဲထီၣ်လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးက့နီၣ်ဂံၢ်ယဲၢ် ဒီးပယီၤသုးကီၣ်ကးအဘၢၣ်စၢၤခဲလၢာ်အိၣ်ဝဲ 175 ဘျီန့ၣ်လီၤ. တၢ်ဒုးကဲထီၣ်ဝဲအါဘျီလၢခံကပၤလၢာ်အဘၢၣ်စၢၤ ဒ်သိးအံၤအဖီခိၣ် ပယီၤသုးကီၣ်ကး အပှၤသံဝဲ 64 ဂၤ ဒီးဘၣ်ဒိဝဲ 35 ဂၤန့ၣ်လီၤ. အဝဲန့ၣ်ဘၣ်ဃးဒီးတၢ်ဒုးကဲထီၣ်ပှဲၤဘျီလဲၣ် ဒီးဒုၣ်ဒါသ့ၣ်တဖၣ်သံဒီးဘၣ်ဒိဆံးအါလဲၣ်န့ၣ်လီၤ. တဲဝဲဒၣ်လၢ ဒီတလါအတီၢ်ပူၤဖဲလါအ့ဖြ့ၣ်န့ၣ် စးထီၣ်လၢလါထီၣ် 1 သီတုၤလၢအသီ 30 ဖဲမဟါတလါန့ၣ် တဲဝဲတၢ်ဒုးကဲထီၣ်ဝဲဒၣ်လၢသုးက့ယဲၢ်တကပၤန့ၣ် ခဲလၢာ် 175 ဘျီ 175 ဘျီန့ၣ် တၢ်ဒုးန့ၣ် ကကဲထီၣ်ဝဲဒၣ်တနံၤန့ၣ် ယဲၢ်ဘျီတုၤလၢဃုဘျီဃၣ်ဃၣ်ညါ အဃိသတးဒီးန့ၣ် တၢ်လီၢ်ယဆိကမိၣ်သးတကုဘၣ်လီၢ်လီၤ. တကုဘၣ်လီၢ်လီၤလၢတၢ်လီၢ်ကဲထီၣ်ဖဲန့ၣ်န့ၣ် သုးက့ယဲၢ်န့ၣ် အလီၢ်ကဝီၤ ထဲထဲလဲၣ်န့ၣ်ဒီး အခီပညီတၢ်ဒုးကဲထီၣ် လၢကီးတီၤဃၣ်ဃၣ်န့ၣ်လီၤ. ဝံၤဘျီန့ၣ် တၢ်ကစီၣ်ကွဲးကဒီးဝဲဒၣ်ဒ်အံၤ တဲဝဲဒၣ်လၢတၢ်ဒုးတၢ်ယၤကဲထီၣ်ဝဲဒၣ်န့ၣ်ဒီး ပယီၤသုးတကပၤန့ၣ် သံဝဲဒၣ်ဖဲမဟါတလါန့ၣ် လၢလါအ့ဖြ့ၣ်အတီၢ်ပူၤန့ၣ် 64 ဂၤ, 64 ဂၤန့ၣ် လီၤတဲာ်ဘၣ်တၢ်န့ၣ် တနံၤခံဂၤ ခံဂၤဘျဲၣ်တစဲးဖိညါ, ဘၣ်ဒိဝဲဒၣ် 35 ဂၤ ဘၣ်ဒိဝဲတနံၤတဂၤဃၣ်ဃၣ်, အဝဲအံၤန့ၣ်မ့ၢ်ဝဲဒၣ်တၢ်မၤနီၣ်မၤဃါ ဘၣ်နီတမံၤဘၣ်, တလါ 60 တလါ 70, ဘၣ်လၢလၢတထီၣ်ဘးလၢကယၤက့ၤ အဃိသတးဒီးန့ၣ်ဒီး အခိၣ်လီၤဘၢကွံာ်ဝဲဒၣ် ဖဲသုးက့ယဲၢ်အတၢ်ပၢပူၤန့ၣ် ကွ့ၢ်ကွ့ၢ်လီၤ. တလီၤဆံးတလီၤစှၤဘၣ် မဲာ်ညါန့ၣ် ဆှၢအါထီၣ်ဝဲဒၣ်ကွ့ၢ်ကွ့ၢ်စ့ၢ်ကီးလီၤ. ဝံၤဘျီန့ၣ် တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ် ဖဲလါအ့ဖြ့ၣ်အတီၢ်ပူၤ ပယီၤသုးကီၣ်ကးအသုးကလၢၤ လၢအဟဲအိၣ်ဆီလီၤအသးဖဲမုၢ်တြီၢ်ကီၢ်ရ့ၣ် သုးက့နီၣ်ဂံၢ်ယဲၢ်အပူၤ ဟးထီၣ်ကွံာ်ဝဲ ယဲၢ်ဖျၢၣ် လၢအမ့ၢ်သူမှဲထၣ်သုးကလၢၤ ကီကီၢ်ထၣ်သုးကလၢၤ, ညၣ်တဃိၤကၠိသုးကလၢၤ, ဟီၣ်မးဒီသုးကလၢၤ, ဒီးမဲာ်ဝ့ၤဘျၢၣ်ကၠိသုးကလၢၤတဖၣ်န့ၣ်လီၤ. တၢ်တခါအံၤန့ၣ် ကွဲးဝဲဒၣ်လၢပယီၤသုးကီၣ်ကးအသုးကလၢၤလၢအအိၣ်ဆီလီၤအသး လၢသုးက့နီၣ်ဂံၢ်ယဲၢ်ပူၤ အပူၤတဖၣ်တဲဝဲဒၣ် အဟးထီၣ်ကွံာ်, တၢ်လၢအဟးထီၣ်ကွံာ်န့ၣ် အခီပညီတမ့ၢ်တၢ်ဒုးဖျိးကွံာ်ဘၣ်ကါနၤ အဃိသတးဒီးန့ၣ် မ့မ့ၢ်ဘၣ်ဖုးလၢဟးထီၣ်ကွံာ်လၢတၢ်ဒုးတကဲထီၣ်ဘၣ်န့ၣ် ပၣ်ဃုာ်စ့ၢ်ကီးဝဲဒၣ်ဒီး သူမှဲထၣ်နၤဧၢ, ပၣ်ဃုာ်ဝဲဒၣ်ဒီးသူမှဲထၣ်သုးကလၢၤစ့ၢ်ကီးတဲဝဲဒၣ်ဒ်န့ၣ်, သူမှဲထၣ် ကီကီၢ်ထၣ် ညၣ်တဃိၤကၠိ ဟီၣ်မးဒီ ဝံၤဘျီန့ၣ်ဒီး မဲာ်ဝ့ၤဘျၢၣ်ကၠိ သ့ၣ်တဖၣ်အသုးကလၢၤန့ၣ်လီၤ. ယဆိကမိၣ်သးမ့ၢ်လၢ အဝဲသူမှဲထၣ်န့ၣ် ပှၤလဲၤခးဃီ တၢ်ယိၤတၢ်ကစီၣ်လၢပူၤကွံာ်ကွဲးဖျါထီၣ်ဝဲဒၣ်ဒီး ယတဲပၠးဘၣ်ဒီပုၢ်ဒီဝဲၢ်သ့ၣ်တဖၣ်မိၢ်မိၢ်နီၢ်နီၢ်, အိၣ်ခ့ တမံၤဂ့ၤတလါဂ့ၤ, မ့ၢ်ယနၢ်ပၢၢ်ကမၣ်ဃီ အတဲတဘၣ်ဘၣ်. အဃိသတးဒီးန့ၣ်ဒီး ဘၣ်တၢ်တမံၤဘၣ် တၢ်လၢအရ့ဒိၣ်န့ၣ်ဒီး အတအိၣ်လၢၤဘၣ်လီၤ. အခီပညီန့ၣ် ဘၣ်ပာ်တ့ၢ်ကွံာ် အလီၢ်အကျဲသ့ၣ်တဖၣ် ဒီးသုးကွံာ်အလီၢ်ကျဲဆူတၢ်လီၢ်အဂၤန့ၣ်လီၤ. တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲ တၢ်ဒုးကဲထီၣ်လၢခံခီခံကပၤလၢာ်ဒ်သိးအံၤ အဖီခိၣ် ပယီၤသုးကီၣ်ကး ခးလီၤကျိဖးဒိၣ် လၢကမျၢၢ်ဒူသဝီ ဒီးတၢ်ဖံးအီၣ်မၤအီၣ်အလီၢ်အကျဲအိၣ်ဝဲယဲၢ်ဖျၢၣ်, ဒီးဘၣ်ဒိဝဲကမျၢၢ်တဂၤန့ၣ်လီၤ. ပယီၤသုးကီၣ်ကးအကဘီယူၤစ့ၢ်ကီး ဟဲတ့ၢ်လီၤဝဲမ့ၣ်ပိၢ်ဖးဒိၣ်ဆူ လီၢ်ကဝီၤ ဒူသဝီ တၢ်ဖံးအီၣ်မၤအီၣ်အလီၢ်အကျဲ ခဲလၢာ်အိၣ်ဝဲ 42 ဖျၢၣ်အဃိ ဘၣ်ဟးဂီၤဝဲဟံၣ်ဃီ တၢ်သူၣ်ထီၣ်တနီၤ, တၢ်ထူၣ်တၢ်ဘိတနီၤ, ဒီးဘၣ်သံဃုာ်စ့ၢ်ကီးဝဲဆၣ်ဖိကီၢ်ဖိတနီၤန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးန့ၣ်ဒီး တဲဝဲဒၣ်လၢတၢ်ဒုးကဲထီၣ် ဒ်အံၤအဃိသတးန့ၣ်ဒီး တဲဝဲဒၣ်ပယီၤသုးသ့ၣ်တဖၣ်န့ၣ်ဒီး ခးလီၤဝဲဒၣ်ကျိဖးဒိၣ် လၢဒူပူၤသဝီပူၤန့ၣ် ဖဲမဟါဒီတလါကျၢၤန့ၣ် ခးလီၤကျိဖးဒိၣ်န့ၣ် ခးလီၤက့ၤဝဲဒၣ်န့ၢ်ယဲၢ်ဖျၢၣ်က့ၤလီၤ. မ့ၢ်အကျိချံလၢာ်ဃီ မ့ၢ်ဘၣ်ဃီ မ့ၢ်ခးဝဲဒၣ်တဘူၣ်ဘၣ်ဃီဧါ ပိၢ်ထီၣ်တလီၢ်လီၢ်အီၤန့ၣ် ပိၢ်ထီၣ်ဖဲန့ၣ်မ့ၢ်ပှၤလဲၤထီၣ်ယါကွံာ်အီၤတဘျီကဲန့ၣ်ဃီဧါ တဲတဘၣ်ဘၣ်. ဘၣ်ဒိဝဲဒၣ်ကမျၢၢ်န့ၣ်တဂၤတဲဝဲဒၣ် ဝံၤဘျီန့ၣ်ဒီး ဟဲတ့ၢ်လီၤဝဲဒၣ်မ့ၣ်ပိၢ်လၢကဘီယူၤန့ၣ် ခဲလၢာ်န့ၣ် ကျိချံန့ၣ် 42 ဖျၢၣ် တၢ်တခါန့ၣ်ဒုးအါတစဲးဖိနၤ ဘၣ်ဟးဂီၤဝဲဒၣ်ပှၤဟံၣ်ပှၤဃီတဲဝဲဒၣ် အတၢ်သူၣ်ထီၣ် ဝံၤဘျီန့ၣ်ဒီးတၢ်ထူၣ်တၢ်ဘိ ဒီးသံဃုာ်စ့ၢ်ကီးဒီးဆၣ်ဖိကီၢ်ဖိတနီၤန့ၣ်လီၤ. ဆၣ်ဖိကီၢ်ဖိန့ၣ်ဒုး အဝဲတကွဲးဖျါဝဲဒၣ်ဘၣ် မ့ၢ်ဘၣ်သံမတၤဒုလဲၣ်. ယဆိကမိၣ်သးကမ့ၢ်ပှၤ ဆၣ်ဖိကီၢ်ဖိလၢပှၤလုၢ်ဝဲဒၣ်ဒ်ကျီၢ်ဒ်ပနၢ်ဒ်မဲာ်တဲးလဲးဒ်ဆွံၣ်ဖိထီၣ်ဖိဆီဖိ သ့ၣ်တဖၣ်န့ၣ်လီၤ. ယဆိကမိၣ်ဒ်န့ၣ် အဃိသတးဒီးအဝဲန့ၣ်လၢသုးက့ယဲၢ် အတၢ်ဟူးတၢ်ဂဲၤတကပၤ ပထံၣ်ဘၣ်တမံၤဂ့ၤတလါဂ့ၤ အဝဲန့ၣ်ဒီးမ့ၢ်ဝဲဒၣ်တၢ်ကစီၣ်လၢ ဘိးဘၣ်ရၤလီၤဒုးသ့ၣ်ညါပဝဲဒၣ် ထံဖိကီၢ်ဖိသ့ၣ်တဖၣ်အဃိသတးန့ၣ်ဒီး ပသ့ၣ်ညါဘၣ်ခီဖျိလၢတၢ်ပာ်ဖျါထီၣ်ဒ်အံၤအဃိန့ၣ်လီၤ. တၢ်ပာ်ဖျါမ့ၢ်တအိၣ်ဘၣ်ဒီး ပတသ့ၣ်ညါဘၣ်စ့ၢ်ကီးဘၣ်. အဃိသတးန့ၣ်ဒီး ဒုးသ့ၣ်ညါပှၤအစှၤကတၢၢ်န့ၣ် လၢအဝဲဒၣ်ဒီတလါတီၢ်ပူၤဖဲလါအ့ဖြ့ၣ်န့ၣ်ဒီး တၢ်ဒုးန့ၣ်ကဲထီၣ်ဝဲဒၣ် အဝီ 170 ဘျဲၣ် 170 ဘျဲၣ် အဝံသးစူၤ မ့ၢ် 175 ဘျီ ဒီးပသ့ၣ်ညါဘၣ်စ့ၢ်ကီးလၢပယီၤသုးန့ၣ် သံဝဲဒၣ်ဖဲလါအ့ဖြ့ၣ်န့ၣ် 64 ဂၤ ဘၣ်ဒိဝဲဒၣ် 35 ဂၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ် လၢသုးက့နီၣ်ဂံၢ်ယဲၢ်အတၢ်ပာ်ဖျါ အဃိသတးဒီးန့ၣ်ဒီး ပမ့ၢ်ဘၣ်ကွၢ်နီၣ်ဂံၢ်နီၣ်ဒွးပှၤသံပှၤမနုၤမတၤဒုးတအါဘၣ် ဘၣ်ဆၣ်နာ်က့ဒီး ပတဲယၤန့ၣ်တသ့ဘၣ်. ဘၣ်မနုၤအဃိသတးလဲၣ် တၢ်ဒုၣ်ဒါသနာ်က့ ယဆိကမိၣ်သး အယံာ်ထီၣ်ဒီးအဆှါထီၣ်က့လီၤ. တမ့ၢ်လၢအကညီကးက့ၤက့ဘၣ်. မ့မ့ၢ်လၢအသုဝဲဟဲထီၣ်ပှၤအိၣ်ခိးခးလီၤခိၣ်ဒုး မ့ၢ်တၢ်တခါန့ၣ် ပထံၣ်ဘၣ်လၢအသုဝဲလီၤဆူလီၤပျ့ၤရးမးစ့ၢ်ကီးလီၤ. တမံၤဂ့ၤတလါဂ့ၤ အဝဲအံၤမ့ၢ်ဝဲဒၣ် တၢ်ဒုးသ့ၣ်ညါ တၢ်ဘိးဘၣ်သ့ၣ်ညါ လၢသုးက့နီၣ်ဂံၢ်ယဲၢ်တကပၤ ယဟံးန့ၢ်ဒီးယဟဲဖးပျးဂုာ်တံၤသကိး ပှၤလၢအကွၢ်ယတၢ်ကစီၣ်သ့ၣ်တဖၣ် ဒ်သိးဒီးကသ့ၣ်ညါဘၣ်ဝဲဒၣ်အသိးန့ၣ်လီၤ. တၢ်ကစီၣ်တခါညါအံၤဒီး ပာ်ဖျါဒုးသ့ၣ်ညါဆိပာ်စၢၤပှဲၤပှဲၤအံၤလီၤ. တၢ်ဘျုး.